ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ, ယကဒုးကွၢ်ကွၢ်ဒီပုၢ်ဒီဝဲၢ် video clip ဖုၣ်ဖုၣ်ကိာ်ဖိတခါ အဝဲ 32 စက္ကန့်နီၤ, ကွၢ်ပၠးဝဲထံၣ် မ့ၢ်ဘျီန့ၣ် ပကဟဲတဲသကိးတစဲးဖိနီၤ. မ့ၢ် video clip ဝဲန့ၣ်နီၤ အဝဲကဲဝဲဒၣ်ပှၤနီၣ်ကါတဂၤ မ့ၢ်ပှၤပိာ်မုၣ် အဝဲဒၣ်တပျဲဝဲဒၣ် ပကတဲတ့ၢ်မးလၢ ambulance အကါကျဲဘၣ်. တၢ်လၢ ambulance န့ၣ် မ့ၢ်ဟးထီၣ်ဟးလီၤန့ၣ် ပှၤဘၣ်ပျဲအကျဲလၢဟီၣ်ခိၣ်ဒီဖျၢၣ်လီၤ, ဟီၣ်ခိၣ်ဒီတဘ့ၣ်လီၤ. ဘၣ်ဆၣ်နာ်က့ဒီးတၢ်ဂ့ၢ်ဝဲန့ၣ် ကဲထီၣ်သးလၢယိၤကီၢ် ကွဲးဝဲဒၣ်ဒ်အံၤ, ပှၤအိၣ်တဂၤနီၤ သူဝဲဒၣ် Facebook န့ၣ် မံၤလၢ Gino နီၤ ဖုန်းဖတ်ထန ဖုန်းဖတ်ထနန့ၣ် အဝဲဒၣ် post လီၤဝဲဒၣ် video တဲဝဲဒၣ်လၢ တၢ်ဂ့ၢ်န့ၣ် ကဲထီၣ်သးလၢပှၤကါတဘ့ၣ်အဝါဝါနီၤ Toyota Yaris အနီၣ်ဂံၢ်နီၣ်ဒွးဃီန့ၣ် တလိၣ်တဲထီၣ်လၢၤဘၣ် လၢတၢ်ကဲထီၣ်သးန့ၣ်လၢဝ့ၢ်ကံၢ်မဲ လၢဝ့ၢ်ကံၢ်မဲ ဒီးတဲဝဲဒၣ်ပှၤနီၣ်ကါန့ၣ် တပျဲဝဲဒၣ် ambulance အကါကျဲဘၣ်. အဃိသတးဒီးန့ၣ်ဒီး တၢ်ဆၢကတီၢ်န့ၣ် ဖးယံၤဖိညါ လၢကါန့ၣ်အိးထီၣ်န့ၢ်အီၤ မ့ၣ်အူန့ၣ်လၢဃ့ကျဲန့ၣ် အဝဲတပျဲဘၣ်လီၤ. တဂၤန့ၣ် နီၣ်လဲၤလူဖဲတၢ်မဲာ်ညါန့ၣ်လီၤ. ဘၣ်ဆၣ်နာ်က့ဒီး တၢ်ဂ့ၢ်တၢ်ကျိၤကဲသးဖဲမဟါမုၢ်ဟါလီၤန့ၣ် အဝဲဒၣ်ပၢၤကီၢ်ခိၣ်နီၤ ဖဲဝ့ၢ်ကံၢ်မဲန့ၣ် လၢအအိၣ်တၢ်လီၢ်ကိးဒၣ်လၢ อำเภอหางดง န့ၣ်နီၤ အဝဲဒၣ်ဃုသ့ၣ်ညါဝဲဒၣ်ကါဝဲန့ၣ် အနီၣ်ဂံၢ်နီၣ်ဒွးဝံၤဘျီန့ၣ် လဲၤ မ့ၢ်တဲလိၤလိၤဒီး လဲၤအိၣ်သကိးဝဲဒၣ်ပှၤကါအကစၢ်န့ၣ်သ့န့ၣ် ဒီးသ့ၣ်ညါက့ၤဝဲဒၣ်လၢပှၤနီၣ်ကါန့ၣ် အပိာ်မုၣ် အပိာ်မုၣ်န့ၣ် တမ့ၢ်နီၢ်ဆိယိၤဘၣ် တမ့ၢ်နီၢ်ဆိပှၤကညီဘၣ် မ့ၢ်ဒီးလၢတရူးမုၣ်ကဒီး မ့ၢ်တရူးမုၣ်အမံၤန့ၣ် ကိးဝဲဒၣ်လၢ စ့ဆၢၣ် တၢ်မုၣ်တဂၤန့ၣ် အသးအိၣ်ဝဲဒၣ် 36 နံၣ် ပၢၤကီၢ်န့ၣ် လဲၤကွဲအီၤလၢအဝဲဒၣ်ပၢၤကီၢ်ရူန့ၣ်သ့န့ၣ် လၢ หางดง န့ၣ် အဝဲတဲက့ၤဝဲဒၣ်ကအံၤတရူးမုၣ်တဂၤန့ၣ် တဲဝဲဒၣ်လၢသးတနၢ်ဟူဘၣ် တဲဝဲဒၣ် ambulance အကါဟဲလၢသးကါလီၢ်ခံန့ၣ် သးတနၢ်ဟူဘၣ် ဖဲန့ၣ်အခါန့ၣ်ဒီး သးအိၣ်ဒီးသးဖိက့ၤ နတနၢ်ဟူဘၣ်ဒ်လဲၣ်နီၤ တၢ်မီတကါပှၤဆီၣ်ကိးသီၣ်ဝဲဒၣ် အံၤအံၤလဲၤလူၤဘုၣ်ဘၢၣ်န့ၣ်ညါ တၢ်အဃိသတးဒီး ပၢၤကီၢ်ဟ့ၣ်အီၤတၢ်ကမၣ်ဖဲန့ၣ်န့ၣ် သၢထံၣ်တဲဝဲဒၣ် တၢတခါန့ၣ် နီၣ်ကါတပတုာ် ဝံသးစူၤနီၣ်ကါတဘုးတၢ်ဒီး ကျဲလၢအစ့ၣ်တခီဘၣ် ပအီၣ်လီၤဖဲန့ၣ်န့ၣ် လွံၢ်ပီၢ် မ့ၢ်လီၤန့ၣ် နီၣ်ကါန့ၣ် ယိၤတဲဝဲဒၣ်လၢ กีดขวางการจราจร အခီပညီန့ၣ် တပျဲပှၤဂၤလဲၤလၢအမဲာ်ညါဘၣ် တပျဲပှၤဂၤလဲၤလၢမဲာ်ညါဘၣ် နီၣ်ကစၢ်အီၣ်ကျဲတဂၤလီၤ တၢ်တခါန့ၣ် ပအီၣ်လီၤဒီးလွံၢ်ပီၢ် မ့ၢ်ဝံၤဘျီဒီးန့ၣ် တဲဝဲဒၣ်တၢ်ကမၣ်လၢအဂၤတခါကဒီးန့ၣ် တဲဝဲတပျဲ ambulance အကါဘၣ် အဃိသတးဒီးန့ၣ် ပှၤအီၣ်လီၤကဒီးဖဲန့ၣ်န့ၣ် လွံၢ်ပီၢ် အတၢ်ကမၣ်န့ၣ် အိၣ်ဝဲဒၣ်ခဲလၢာ်န့ၣ် သၢမျိုး ပှၤဖိၣ်က့န့ၣ် လီၤလၢဝဲဒၣ်တမၢဒီးခံပီၢ် တမၢဒီးခံပီၢ် ဒီးတဲဝဲဒၣ်တုၤမ့ၢ်လၢပၢၤကီၢ်ဝဲန့ၣ် သံကွၢ်သံဒီးဝံၤဘျီန့ၣ် တဲဝဲဒၣ်တရူးမုၣ်တဂၤန့ၣ် သ့ၣ်ညါဝဲဒၣ်ကစီဒီလီၤ. တဲဝဲလၢ ambulance အကါမ့ၢ်ဟဲလၢနလီၢ်ခံန့ၣ် နကဘၣ်ပျဲအကျဲန့ၣ် သ့ၣ်ညါဝဲမူးမူးနီၢ်နီၢ် ဘၣ်ဆၣ်နာ်က့ဒီးတမၤထွဲဝဲဒၣ်ဘၣ်. ပှၤဒ်အံၤလၢဟီၣ်ခိၣ်တဖျၢၣ်အဖီခိၣ်န့ၣ် အိၣ်အါမး ယတဲနၤ ယိၤကီၢ်န့ၣ် အကဲထီၣ်သးထီဘိလီၤ. တမ့ၢ်ထဲလၢတရူးမုၣ်တဂၤအံၤဘၣ်. ယကတဲလိၤလိၤလီၤ တၢ်ဝဲန့ၣ် ဘၣ်ဘျီဘျီန့ၣ် မ့မ့ၢ်ယဲယမ့ၢ်နီၣ်ကါန့ၣ် ယကတဲသုဒီပုၢ်ဒီဝဲၢ်သ့ၣ် မ့ၢ်သီၣ်ထီၣ်ယလီၢ်ခံန့ၣ်ဘၣ်လဲၣ် ယပျဲကိးဘ့ၣ်ဒဲးလီၤ. Ambulance မ့ၢ်ဟဲသီၣ်ထီၣ်န့ၣ်ဘၣ်လီၤ ယပျဲလီၤ. မ့ၢ်တဲတၢ်ကတိၤလၢလၢန့ၣ် ယကပာ် ယနီၣ်ကါလၢအံၤတကပၤ မ့မ့ၢ်ထံပီၣ်လဲၣ်န့ၣ် ယနီၣ်လီၤလၢပီၣ်လဲၣ်ပူၤ လဲၤဃုအီၣ်ဆိညၣ်ဝံၤမး မၢ ambulance အကါလဲၤဆိဝံၤမး ဟဲကထီၣ် ထုးထီၣ်က့ၤမီတကါလၢခံ အဝဲန့ၣ် okay လီၤ ဒီပုၢ်ဒီဝဲၢ်. တၢ်လၢပကဲထီၣ်ပှၤကညီန့ၣ် ကဘၣ်မ့ၢ်ကန့ၣ်လီၤ. နမၤကအံၤတကဲထီၣ်ဘၣ် ယဆိကမိၣ်သး အဃိသတးဒီး ယဆိကမိၣ်သးတၢ်ဂ့ၢ်ဝဲအံၤန့ၣ် ဟီၣ်ခိၣ်ဒီဖျၢၣ်န့ၣ် ပှၤဒ်အံၤန့ၣ် အိၣ်တၢ်ဃီ ဘၣ်ဆၣ်နာ်က့လၢယိၤကီၢ်န့ၣ် အိၣ်ထီဘိလီၤ. အဃိသတးဒီးန့ၣ် အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤတခါလၢအဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်လၢတဂီၤညါအံၤ ထဲအံၤပာ်စၢၤလီၤ. တၢ်ဘျုးလီၤ.